ဆိၣ်သးဖှံမၤန့ၢ်အီၣ်ကဲ ပဒုၣ်ပဒါကိးဒံနီၢ်ဂၤဒဲး, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ပအိၣ်ဝဲဒၣ်လၢကီၢ်အမဲရကၤဝဲန့ၣ် တၢ်ရ့ဒိၣ်ကတၢၢ်ခဲလၢာ်တခါအကျါန့ၣ် မ့ၢ်ဝဲဒၣ် health insurance တၢ်အိၣ်ဆူၣ်အိၣ်ချ့အတၢ်အုၣ်ကီၤန့ၣ်လီၤ. ဒီးခဲအံၤယအဲၣ်ဒိးရှဲပၠးဒီးတဲပၠးဝဲဒၣ်နီၤ ဒီပုၢ်ဝဲၢ်သ့ၣ်တဖၣ်ဘၣ်ဃးတၢ်အိၣ်ဆူၣ်အိၣ်ချ့တၢ်အုၣ်ကီၤအဂ့ၢ်ဝဲအံၤ, ဒီးဘၣ်မနုၤဃိလဲၣ်နီၤ တၢ်အိၣ်ဆူၣ်အိၣ်ချ့အတၢ်အုၣ်ကီၤမ့ၢ်တအိၣ်ဘၣ်ဒီး နမ့ၢ်ဆိးက့ဆါဘီ နမ့ၢ်ဘၣ်ထီၣ်တၢ်ဆါဟံၣ်န့ၣ် လၢာ်ဝဲဒၣ်လၢအကထိလၢအကလးညါ လၢကီၢ်အမဲရကၤဝဲအံၤ တနီၤန့ၣ်ကလၢာ်ဝဲဒၣ်တုၤလၢအကလီၤဒၣ်လဲာ်သ့ဝဲဒၣ်လီၤ. အဃိန့ၣ်နီၤ အါစုအါဘျီန့ၣ် ပထံၣ်ဘၣ်ဝဲဒၣ်လၢ ပှၤလၢတၢ်ဟဲနုာ်စှၤန့ၣ် န့ၢ်ဘၣ်ဝဲဒၣ်တၢ်အိၣ်ဆူၣ်အိၣ်ချ့တၢ်အုၣ်ကီၤလၢ health insurance မ့ၢ်နီၤ အဝဲန့ၣ် Medicaid တၢ်မၤစၢၤမ့ၢ်ဧါ ညီနုၢ်ပတဲလၢပဒိၣ်အိၣ်, ဘၣ်ဆၣ်ဒီးကီၢ်စဲၣ်ကိးဘ့ၣ်ဒဲးလီၤနီၤ တၢ်မၤစၢၤခဲလၢာ်လီၤန့ၣ် ပဒိၣ်ပာ်ပနီၣ်ဝဲဒၣ် guideline လီၤ. နတၢ်ဟဲနုာ်ကဘၣ်အိၣ်ဝဲဒၣ် ထံအါစုအဖီလာ်ဖီလာ်ဒ်န့ၣ် အဝဲပာ်ဝဲဒၣ်မ့ၢ်ဧါ. ဒ်သိးနမ့ၢ်အိၣ်လွံၢ်ဂၤန့ၣ် နတၢ်ဟဲနုာ်ကဘၣ်အိၣ်ဝဲဒၣ်ပှဲၤမၢ တလါန့ၣ်ပှဲၤမၢစုအဖီလာ်လဲၣ်. နမ့မ့ၢ်ဝဲဒၣ်ဟံၣ်ဖိဃီဖိအိၣ်ဝဲဒၣ် ယဲၢ်ဂၤဃုဂၤန့ၣ် နတၢ်ဟဲနုာ်တလါန့ၣ် ကဘၣ်အိၣ်ဝဲဒၣ်ပှဲၤမၢဒီးစုအဖီလာ်န့ၣ် ပဒိၣ်ပာ်ပနီၣ်ဃာ်ဝဲဒၣ်လီၤ. ဒီးနတၢ်ဟဲနုာ်မ့ၢ်တလၢန့ၣ် တနီၤန့ၣ် နဖိကန့ၢ်ဘၣ် နကစၢ်တန့ၢ်ဘၣ်သ့ၣ် ကအိၣ်ဝဲဒၣ်နီၤ. အဃိန့ၣ် ပထံၣ်ဘၣ်လၢတၢ်ဂ့ၢ်ကဲထီၣ်န့ၣ်နီၤ ပှၤတနီၤန့ၣ်နီၤ အဝဲ ဒိးသန့ၤသးလၢပဒိၣ်တၢ်မၤစၢၤလီၤဆီဒၣ်တၢ်လၢတၢ်အိၣ်ဆူၣ်အိၣ်ချ့ health insurance တခါန့ၣ်နီၤ. ဘၣ်ဆၣ်ဒီးနတၢ်ဟဲနုာ်မ့ၢ်အါထီၣ်တပီၢ်ဂ့ၤ 50 ဂ့ၤသ့ၣ်လီၤန့ၣ် ပဒိၣ်ဖၠးနတၢ်လီၤမ့ၢ်ဧါ. အဃိသတးန့ၣ် အရ့ဒိၣ်ဝဲဒၣ်တမံၤလၢ နမ့ၢ်မၤတၢ်လၢ company ဖးဒိၣ်လၢအဟ့ၣ်ဝဲဒၣ် insurance န့ၣ်နီၤ ပှ့ၤစ့ၢ်ကီးနီၤ. ပှၤတနီၤန့ၣ် ဆိကမိၣ်ဝဲဒၣ်လၢအပှ့ၤဒိၣ်ဒိၣ်မးဒီးတအဲၣ်ဒိးပှ့ၤဝဲဒၣ်ဘၣ်နီၤ, ဒီးတပှ့ၤဝဲဒၣ်ဘၣ်, ဒီးတပှ့ၤဝဲဘၣ်ဒီး မ့ၢ်ဒိးန့ၢ်ဘၣ်လၢပဒိၣ်န့ၣ် တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်ဒီးတၢ်ဟဲနုာ်အါအဃိ ပဒိၣ်မ့ၢ်တဟ့ၣ်ဘၣ်ဒီး လၢတၢ်မၤလီၤအီၤဒ်န့ၣ် ပှၤမ့ၢ်ဟ့ၣ်ဝဲဒၣ် insurance န့ၣ် အိၣ်ဝဲဒၣ် open enrollment စံးတၢ်န့ၣ် တၢ်ဆၢကတီၢ်လၢနကဘၣ် ဆဲးလီၤမံၤဆဲးလီၤသးမၤပှဲၤလၢနကပှ့ၤဝဲဒၣ်မ့ၢ်ဧါနီၤ, ဒီးနကဘၣ်ဃုထၢဝဲဒၣ်နကပှ့ၤမနုၤမနုၤလဲၣ် ညီနုၢ်လၢ November ထဲန့ၣ်န့ၣ်နီၤ အဝဲ open enrollment အဃိသတးန့ၣ် နမ့ၢ်တပှ့ၤဘၣ်ဒီး ပှၤမ့ၢ်ပဲာ်ဘီဒ်န့ၣ်နီၤ နပှ့ၤတန့ၢ်လၢၤကဒီးဘၣ်နီၤ. အဃိသတးန့ၣ်နီၤ မ့ၢ်ဒၣ်ကယဲၢ်တၢ်မၤလီၢ်န့ၣ် insurance န့ၣ် အပှ့ၤကဒိၣ် ဘၣ်ဆၣ်ဒီး အပှ့ၤန့ၣ် တဒိၣ်ထဲသိးဝဲဒၣ်ဒီး နဟးပှ့ၤဝဲဒၣ်လၢ market လၢတၢ်ချၢဘၣ်နီၤ. တကးဒံးဘၣ်န့ၣ်နီၤ နမ့ၢ်ဘၣ်ဟ့ၣ်ဝဲဒၣ်တလါန့ၣ် တပီၢ်ခံပီၢ်လၢစ့ dollar န့ၣ် ကကိညးဒိၣ်ဒ်န့ၣ် insurance တအိၣ်ဒီး နလဲၤထီၣ်တၢ်ဆါအံၤဒီး နကဘၣ်ဟ့ၣ်ဝဲဒၣ်တကလးခံကလးနီၤ, မ့တမ့ၢ်ဒီးလၢအကလီၢ်နီၤ လၢ 4 ကလး 5 ကလးဒ်နီၤ. အဃိသတးန့ၣ် တၢ်မၤလီၢ်မ့ၢ်ဟ့ၣ်နၤ insurance န့ၣ် ပှ့ၤဃာ်နီၤ. နမ့ၢ်ဆိကမိၣ်လၢနတၢ်ဟဲနုာ်စှၤဒၣ်လဲာ်န့ၣ်နီၤ ပှ့ၤဃာ် ဘၣ်မနုၤဃိလဲၣ် ကီၢ်စဲၣ်တနီၤန့ၣ်နီၤ နတၢ်ဟဲနုာ်မ့ၢ်စှၤတလၢဒီး နမ့ၢ်ပှ့ၤဝဲဒၣ် insurance လၢတၢ်မၤလီၢ်ဒီး ပဒိၣ်ကဟ့ၣ်စ့ၢ်ကီးနၤ insurance မ့တမ့ၢ်ဒီး အဝဲ reimburse ဝဲနၤ စံးတၢ်န့ၣ် အဝဲကဟ့ၣ်ကဒါက့ၤနၤစ့လၢနပှ့ၤ insurance လၢတၢ်မၤလီၢ်သ့စ့ၢ်ကီးမ့ၢ်ဧါနီၤ. အဃိသတးန့ၣ်နီၤ အရ့ဒိၣ်ဝဲဒၣ်ဒိၣ်မးနီၤ နန့ၢ်ဘၣ်ပဒိၣ် insurance ဂ့ၤ တန့ၢ်ဂ့ၤသ့ၣ်န့ၣ်နီၤ ပှ့ၤလၢတၢ်မၤလီၢ်စ့ၢ်ကီးနီၤ. ဘၣ်မနုၤဃိလဲၣ် နတၢ်ဟဲနုာ်မ့ၢ်အိၣ်ဒီး နတၢ်ဟဲနုာ်တဝဲန့ၣ်နီၤ မ့ၢ်အါထီၣ်လၢတစဲးတမှဲၤဖိန့ၣ် ပဒိၣ်ဖၠးနတၢ်အီၤန့ၣ် တၢ်ကီတၢ်ခဲကကဲထီၣ်ဘၣ်ဖုးလၢနၤနီၤ. အဝဲန့ၣ်တမံၤ ဒီးအဂၤတမံၤန့ၣ် ထီဘိပာ်သူၣ်ပာ်သးသးနီၤ ပဒိၣ် insurance စ့ၢ်ကီးန့ၣ် အဝဲအိၣ်ဝဲဒၣ်ဒီး enrollment period အိၣ်နီၤ လီၤဆီဒၣ်တၢ်လၢ Minnesota ကီၢ်စဲၣ်အဂၤန့ၣ် ယတအိၣ်ဘူးဘၣ်ဒီးယတသ့ၣ်ညါဘၣ်နီၤ ဒီးတၢ်ဘျၢသ့ၣ်တဖၣ်လီၤဆီဝဲဒၣ်အဃိနီၤ သုကစၢ်ဃုသ့ၣ်ညါအါထီၣ်. ဘၣ်ဆၣ်ဒီးလၢ Minnesota န့ၣ် တၢ်လၢကဘၣ်ပလီၢ်တမံၤန့ၣ် open enrollment နီၤ တၢ်ဆၢကတီၢ်လၢပဒိၣ်အိးထီၣ်ဝဲဒၣ်လၢ နတီထီၣ်ဝဲဒၣ်န insurance သ့ၣ်မတၤသ့ၣ်နီၤ ဒ်သိးနတၢ်မ့ၢ်လၢာ်မ့ၢ်နီၤ တီထီၣ်န့ၢ်မ့ၢ်ဂ့ၤ ဒီးအိၣ်စ့ၢ်ကီးဝဲဒၣ်လၢ renewal နီၤ လၢန insurance န့ၣ် နကဘၣ်မၤတီထီၣ်က့ၤဝဲဒၣ်မ့ၢ်ဂ့ၤ မနုၤမဆၢကတီၢ်တဝဲန့ၣ် ဘၣ်ဆၢဘၣ်ကတီၢ်နီၤ. ဒ်န့ၣ်အသိးလၢတၢ်မၤလီၢ်စ့ၢ်ကီးန့ၣ်နီၤ ညီနုၢ်န့ၣ် ပှၤ နမ့မ့ၢ်ဝဲဒၣ်ပှၤနုာ်လီၤသီတၢ်မၤအီၤဒ်န့ၣ်နီၤ ဒီးနမ့ၢ်နုာ်လီၤဝဲဒၣ်လၢ နံၣ်ဖးဖီဒၣ်လဲာ်န့ၣ် နပှ့ၤဝဲဒၣ် insurance န့ၣ်လီၤ. ဘၣ်ဆၣ်ဒီးနမ့ၢ်မၤတၢ်ဖဲန့ၣ်တပယူာ်ဃီနီၤ အဝဲန့ၣ် ပှၤတဲပျးနၤလီၤ okay လါ November တုၤဃီလံနီၤ အဝဲန့ၣ် this is open enrollment နီၤ နကဘၣ်နုာ်လီၤ နမ့ၢ်ကပှ့ၤ insurance န့ၣ်ပှ့ၤနီၤ နမ့ၢ်တပှ့ၤဘၣ်အီၤဒ်န့ၣ် န sign လီၤလၢနတပှ့ၤဘၣ်ဒီးန့ၣ် နပှ့ၤတန့ၢ်ဘၣ်. ဘၣ်မနုၤဃိလဲၣ် insurance န့ၣ် တနံၣ်ဂီၤတနံၣ်ဂီၤမ့ၢ်ဧါနီၤ ဒ်သိး January တုၤလၢ December အဂီၢ်မ့ၢ်နီၤ အဃိန့ၣ်တၢ်ဝဲန့ၣ်န့ၣ် လၢလါ November အပူၤန့ၣ် နဘၣ်ဆဲးလီၤဆိမံၤမ့ၢ်ဧါ ဘျီလၢ January ထီၣ်မးန့ၣ် အဒိ 2025 အဂီၢ် insurance န့ၣ် နမ့ၢ်မၤလၢ company န့ၣ် မ့ၢ်တုၤဃီၤဒၣ်လၢ November န့ၣ် နကဘၣ်အဝဲန့ၣ် HR ကတဲပျးနၤလီၤ. မ့တမ့ၢ်နမ့ၢ်တနၢ်ဟူဒီး နလဲၤသံကွၢ်သ့လီၤ. ကအိၣ်ဝဲဒၣ် open enrollment ဒီးနမ့ၢ်ကပှ့ၤန့ၣ် နကဘၣ်ဆဲးလီၤမံၤဆဲးလီၤသး ကပာ်ပနီၣ်ဝဲဒၣ်မုၢ်နံၤမုၢ်သီတၢ်ဆၢကတီၢ်လီၤမ့ၢ်ဧါနီၤ. အဃိသတးန့ၣ် နကပှ့ၤဝဲဒၣ် 2025 နကဘၣ်မၤပှဲၤလီၤဝဲဒၣ်လံာ်ကွီၢ်ဒိ ဒီးနကဘၣ်ဃုထၢဝဲဒၣ် insurance သ့ၣ်တဖၣ်လၢ အိၣ်ဝဲဒၣ် plan န့ၣ် တခါတခါတဒ်သိးဘၣ်မ့ၢ်နီၤ. တချုးဒ်လၢ နံၣ်ဆူညါတနံၣ်ထီၣ်ဒံးဘၣ်မ့ၢ်နီၤ. အဝဲန့ၣ်ပှၤလၢအဝဲန့ၣ်အမၤဘၣ်စၢၤလၢ company သ့ၣ်တဖၣ် မ့မ့ၢ်ပှၤလၢအနုာ်လီၤသီန့ၣ်နီၤ company တနီၤကဟ့ၣ်ဝဲဒၣ်တၢ်ဆၢကတီၢ် 1 လါ တနီၤန့ၣ်ဟ့ၣ်ဝဲဒၣ် 3 လါနီၤ. လၢတၢ်ဆၢကတီၢ်ဝဲန့ၣ်အပူၤန့ၣ် နကဘၣ်ဆၢတဲာ်ဝဲဒၣ်လၢနကပှ့ၤ insurance ဧါ, နမ့ၢ်တပှ့ၤဘၣ်ဒီး တၢ်ဆၢကတီၢ်လၢပှၤဟ့ၣ်နၤမ့ၢ်တလၢဒီး နပှ့ၤတန့ၢ်ဘၣ်, နဘၣ်အိၣ်ခိးဝဲဒၣ်တုၤလၢ အဝဲသ့ၣ်အိးထီၣ်ဝဲဒၣ်အသီတဘျီမ့ၢ်နီၤ. အဃိန့ၣ်နီၤ ဒီပုၢ်ဝဲၢ်သ့ၣ်တဖၣ် တၢ်လၢတၢ်အိၣ်ဆူၣ်အိၣ်ချ့တၢ်အုၣ်ကီၤန့ၣ် မ့ၢ်တၢ်အရ့ဒိၣ်မ့ၢ်နီၤ. လၢနဂီၢ်ဂ့ၤ နဖိဂီၢ်ဂ့ၤန့ၣ် insurance တဝဲန့ၣ် ကဘၣ်အိၣ်ဝဲဒၣ်, မ့ၢ်တအိၣ်ဘၣ်ဒီး တၢ်မ့ၢ်တမံၤမံၤန့ၣ် ကလၢာ်ဝဲဒၣ်သုကျိၣ်သုစ့အါမးနီၤ. လၢတၢ်န့ၣ်အဃိန့ၣ်နီၤ လၢတၢ်မၤလီၤမ့ၢ်ဟ့ၣ်သု insurance န့ၣ် ပှ့ၤစ့ၢ်ကီးနီၤ, ပှ့ၤစ့ၢ်ကီးနီၤ. ဘၣ်မနုၤဃိလဲၣ် လၢပဒိၣ်န့ၣ်နီၤ အဝဲနတၢ်ဟဲနုာ်မ့ၢ်အါထီၣ်န့ၣ် အဝဲသ့ၣ် ပတုာ်ဝဲနတၢ်လီၢ်အဃိန့ၣ် ပဒိၣ်မ့ၢ်ပတုာ်ဝဲန့ၣ် လၢတၢ်မၤလီၤစ့ၢ်ကီးပှၤမ့ၢ်ပဲာ်အီၤန့ၣ် နဘၣ်အိၣ်ခိးတုၤလၢဆူညါတနံၣ်ညါမ့ၢ်နီၤ. ဒီးတၢ်အဂၤတမံၤလၢနကဘၣ်ပာ်သူၣ်ပာ်သးန့ၣ် ပဒိၣ်တၢ်မၤစၢၤခဲလၢာ်ခဲဆ့န့ၣ် အဝဲသ့ၣ်ကွၢ်ဝဲဒၣ်လၢနတၢ်ဟဲနုာ်အဖီခိၣ်လီၤမ့ၢ်ဧါ. ဒီးတၢ်ဟဲနုာ်သ့ၣ်တဖၣ်န့ၣ် အဝဲသ့ၣ်ပာ်လီၤပာ်ဝဲဒၣ်ပနိဘျၢခဲလၢာ်လံနီၤ. တဒိတန့ၢ်သးလၢမတၤတီထီၣ်န့ၢ်နၤအဃိနံၣ် မတၤတီထီၣ်န့ၢ်နၤအဃိတနံၣ်ဒ်န့ၣ်တမ့ၢ်ဘၣ်နီၤ. လၢနတၢ်ဟဲနုာ်ဝဲဒၣ်နီၤ အိၣ်ဝဲဒၣ်ဆံးအါ နဟံၣ်ဖိဃီဖိနီၣ်ဂံၢ်ဆံးအါဒ်န့ၣ်အဖီခိၣ်န့ၣ်နီၤ အဝဲ ပဒိၣ်ပာ်ပနီၣ်ဝဲဒၣ်ဝံၤလၢာ်လံမ့ၢ်နီၤ. အဃိသတးန့ၣ် ပှၤမ့ၢ်မၤပှဲၤန့ၢ်နၤလံာ်ကွီၢ်ဒိလၢတၢ်မၤစၢၤတမံၤလၢ်လၢ်န့ၣ် ပဒိၣ်ကွၢ်ဒၣ်နတၢ်ဟဲနုာ်လီၤအါတက့ၢ်နီၤ. ဒီးအဝဲန့ၣ် တၢ်မၤစၢၤသ့ၣ်တဖၣ်န့ၣ် ပဒိၣ်တကွၢ်ကဲဆိဝဲဒၣ်နတၢ်ဟးထီၣ်ထဲန့ၣ်ဘၣ်နီၤ. ဘၣ်ဝဲပှၤတနီၤနီၤဆိကမိၣ်ဝဲဒၣ်လၢ ယတၢ်ဟးထီၣ်ဒ်အိၣ်ဒီဒူၣ်ညါ ယပှ့ၤကါတခိၣ်ခံခိၣ် ယဘၣ်လီၤညါတလါန့ၣ်နီၤ တခိၣ်ယဲၢ်ပီၢ်ဧါ အဝဲတခိၣ်န့ၣ် ဃုပီၢ်နွံပီၢ်ဧါနီၤ. မ့တမ့ၢ်ဒီး ယဘၣ်မၤစၢၤယဟံၣ်ဖိဃီဖိလၢထံလီၢ်ကီၢ်ပူၤ ယဘၣ်ဆှၢညါစ့တလါပှဲၤအံၤပှဲၤအံၤဧါနီၤ. တၢ်သ့ၣ်တဖၣ်န့ၣ် ပဒိၣ်တကွၢ်ဝဲဒၣ်ဘၣ်. ဘၣ်မနုၤဃိလဲၣ် နကစၢ်တၢ်အိၣ်မူဒီးနကစၢ် lifestyle လီၤ. နကစၢ်ဆၢတဲာ်လၢနကသူနစ့လၢတၢ်သ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ်နီၤ အဝဲန့ၣ် မ့ၢ်ဒၣ်တၢ်ဆၢတဲာ်နီၤ. အဃိသတးန့ၣ် နစ့ဟးထီၣ်ဆံးအါလဲၣ်အီၤဒ်န့ၣ် အဝဲအရ့တဒိၣ်ထဲန့ၣ်လၢပဒိၣ်အဂီၢ်ဘၣ်. အဃိန့ၣ် တဘၣ်ဆိကမိၣ်လၢ ယစ့ဟဲနုာ်အါနာ်က့ စ့ဟးထီၣ်အါအဃိ ယကန့ၢ်တၢ်မၤစၢၤဒ်န့ၣ်န့ၣ်နီၤ တအိၣ်ဝဲဒၣ်ဘၣ်နီၤ. တၢ်လၢအရ့ဒိၣ်လၢနကတီၤတၢ်မၤစၢၤတမံၤလၢ်လၢ်န့ၣ် guideline လၢနတၢ်ဟဲနုာ်လီၤ. နတၢ်ဟဲနုာ်မ့ၢ်အိၣ်ပှဲၤအံၤ, နဟံၣ်ဖိဃီဖိနီၣ်ဂံၢ်မ့ၢ်အိၣ်ပှဲၤအံၤ, ဒီးပဒိၣ်မ့ၢ်တဲဒၣ်လၢ နတၢ်ဟဲနုာ်န့ၣ်နီၤ နအိၣ်ဝဲဒၣ်ဟံၣ်ဒူၣ်ဃီထၢန့ၣ်ယဲၢ်ဂၤ, ဒီးနတၢ်ဟဲနုာ်မ့မ့ၢ်ဝဲဒၣ်တလါန့ၣ် 6 မၢစုအဖီလာ်န့ၣ် နကန့ၢ်ဘၣ်ဝဲဒၣ် health insurance န့ၣ် နကန့ၢ်ဘၣ်. ဒီးနတၢ်ဟဲနုာ်မ့ၢ်လဲၤတလၢဘၣ်ဖု တပီၢ်ဂ့ၤခံပီၢ်ဂ့ၤသ့ၣ်လီၤန့ၣ် ပဒိၣ်ပဲာ်နတၢ်လီၤ. အဝဲန့ၣ်ဟ့ၣ်ဝဲဒၣ်တၢ်ဒိမ့ၢ်နီၤ. အဃိန့ၣ်ဘၣ်ပာ်သူၣ်ပာ်သးစ့ၢ်ကီး ဘၣ်မနုၤဃိဝဲပှၤတနီၤနီၤဆိကမိၣ်ဝဲဒၣ်လၢ အီ ယတၢ်ဟဲနုာ်အါဘၣ်ဆၣ်ဒီးယတၢ်ဟးထီၣ်အါအဃိန့ၣ် ပဒိၣ်ကဘၣ်ဟ့ၣ်ယၤတၢ်မၤစၢၤဧါ, ပဒိၣ်ကြၢးဟ့ၣ်ယၤတၢ်မၤစၢၤဧါနီၤ, တအိၣ်ဝဲဒၣ်ဒ်န့ၣ်ဘၣ်. ဘၣ်မနုၤဃိလဲၣ်, ကဲ နစ့ဟဲ နအိၣ်ဝဲဒၣ် ဟံၣ်ဖိဃီဖိယဲၢ်ဂၤနီၤ, နစ့ဟဲနုာ်တလါ 6 မၢနီၤ, နသးလီပှ့ၤကါခံခိၣ်သၢခိၣ်အဃိ နဘၣ်လီၤကးပှ့ၤအါနီၤ, နသးလီအိၣ်ဖးမးလၢအပှ့ၤဒိၣ်လၢတလါ 1 မၢ 2 မၢအဃိသတးန့ၣ် နဘၣ်လီၤအါနီၤ, အဝဲန့ၣ်န့ၣ် မ့ၢ်ဒၣ်နကစၢ် lifestyle မ့ၢ်ဧါနီၤ. ဘၣ်ဆၣ်ဒီးအဒိပှၤဂၤတဂၤလၢ အဟံၣ်ဖိဃီဖိအိၣ်စ့ၢ်ကီးယဲၢ်ဂၤ, ဒီးအတၢ်ဟဲနုာ်အိၣ်စ့ၢ်ကီးတလါ 6 မၢနီၤ, ဒီးအကပှ့ၤဝဲဒၣ်ကါတခိၣ်လၢအပှ့ၤဘၣ်လၢဘၣ်ဟ့ၣ်ဝဲဒၣ်တလါန့ၣ် လွံၢ်ပီၢ်လီၤ, ဒီးငါဝဲဒၣ် apartment လၢတလါန့ၣ် ဘၣ်ဟ့ၣ်ဝဲဒၣ်ခွံပီၢ်လီၤ, ဒီးအကစၢ်စ့တဝဲတၢ်ဟဲနုာ်တဝဲန့ၣ် အိၣ်တ့ၢ်အါ ဒီးသူဝဲဒၣ်လၢ အိၣ်စ့ၢ်ကီးဝဲဒၣ်ဒ်န့ၣ်မ့ၢ်နီၤ. အဃိန့ၣ် နတၢ်ဟးထီၣ်န့ၣ် တဘၣ်ဃးဝဲဒၣ် အဝဲန့ၣ် ပဒိၣ်ဘၣ် စံးတၢ်န့ၣ် တမ့ၢ်ဝဲဒၣ်အဝဲသ့ၣ်အ concern ဘၣ်မ့ၢ်နီၤ. စံးတၢ်န့ၣ် အဝဲသ့ၣ်တ care ဝဲဒၣ်ဘၣ်နီၤ. အကွၢ်ဝဲဒၣ်လၢနတၢ်ဟဲနုာ်လီၤ. အဝဲသ့ၣ် ပာ်ပနီၣ်ဝဲဒၣ်လၢ federal poverty guideline နီၤ. စံးတၢ်န့ၣ်နီၤ အမဲရကၤဒီတဘ့ၣ်ညါ တၢ်ဖှီၣ်တၢ်ယာ်အနီၣ်ထိၣ်နီၤ. စံးတၢ်န့ၣ် အဝဲပဒိၣ်မ့ၢ်ပာ်ပနီၣ်ဝဲဒၣ်လၢ ကဲနအိၣ်ယဲၢ်ဂၤန့ၣ် နတၢ်ဟဲနုာ်မ့ၢ်အိၣ်ဝဲဒၣ်တလါ ဝဲန့ၣ် 6 မၢန့ၣ် နအိၣ်ဝဲဒၣ်လၢတၢ်ဖှီၣ်တၢ်ယာ်အပူၤလီၤ. နမ့ၢ်ဝဲဒၣ်လၢပှၤဖှီၣ်အကျါလီၤန့ၣ် ပဒိၣ်ဟ့ၣ်နၤတၢ်မၤစၢၤကန့ၣ်မ့ၢ်နီၤ. အဃိန့ၣ် ကိးဂၤဒဲးန့ၣ်ဒ်န့ၣ်လီၤမ့ၢ်နီၤ. တမ့ၢ်လၢအီၤ ယၤယတၢ်ဟဲနုာ် အိၣ် 6 မၢဒ်သိးပှၤဝဲန့ၣ်လီၤ. ဘၣ်ဆၣ်ဒီးယသူတၢ်အါအဃိ ယန့ၢ်ဘၣ်တၢ်မၤစၢၤဒ်န့ၣ် တမ့ၢ်ဘၣ်နီၤ. ပဒိၣ်အနီၣ်ထိၣ်ဝဲန့ၣ်လၢပှၤကိးဂၤဒဲးအဂီၢ် ဒ်သိးသိးလီၤ. နသူစ့အါတအါအီၤဒ်န့ၣ် လၢနကစၢ် lifestyle နကစၢ်တၢ်ဆၢတဲာ်လီၤမ့ၢ်နီၤ. အဝဲန့ၣ်မ့ၢ်စ့ၢ်ကီးဝဲဒၣ်တခါလၢအဝဲန့ၣ် ပှၤတနီၤနီၤကဘၣ်နၢ်ပၢၢ်စ့ၢ်ကီးဝဲဒၣ်မ့ၢ်နီၤ. အဃိန့ၣ်နီၤ ဒီပုၢ်ဝဲၢ် တၢ်ဂ့ၢ်တၢ်ကျိၤလၢယဟ့ၣ်ခီဟ့ၣ်နီၤသုဝဲအံၤနီၤ မ့ၢ်ဝဲဒၣ်တၢ်ရ့ဒိၣ်ခီဖျိလၢပထံၣ်ဘၣ်ဝဲဒၣ်ဒီပုၢ်ဝဲၢ်တနီၤနီၤ ဘၣ်လဲၤခီဖျိဝဲဒၣ်နီၤ insurance တအိၣ်လၢၤဘၣ် ဘၣ်လဲၤတၢ်ဆါဟံၣ်ဒီး အဝဲန့ၣ် လၢတၢ်မၤလီၤဒီး ပှ့ၤ insurance တန့ၢ်လၢၤဘၣ်ဒီး ကစၢ်ဘၣ်လီလၢစ့န့ၣ် အါဒိၣ်မးဒီး ကဲထီၣ်တၢ်ဝံတၢ်ယိးဃၢမ့ၢ်နီၤ. အဃိန့ၣ် တၢ်လၢအမဲရကၤဝဲအံၤန့ၣ်နီၤ တၢ်ခဲလၢာ်ခဲဆ့န့ၣ် ပဘၣ်အိၣ်ဒီး car insurance, ပဘၣ်အိၣ်ဒီး life insurance, ပဘၣ်အိၣ်ဒီး health insurance နီၤ, ပဘၣ်အိၣ်ဒီး apartment insurance, ပဟံၣ်အိၣ်ဒီး အိၣ်ဒီးဟံၣ် insurance နီၤ. တၢ်ခဲလၢာ်ခဲဆ့န့ၣ် အါမးခါ အါမးခါ တၢ်အုၣ်ကီၤတၢ်အုၣ်ကီၤမ့ၢ်နီၤ. မ့ၢ်ပစ့ဟးထီၣ်အါဘၣ်ဆၣ်ဒီး တၢ်မ့ၢ်ကဲထီၣ်ဘၣ်ဖုတတုာ်ကလာ်တမံၤမံၤဒီးန့ၣ်နီၤ ပကျိာ်ပစ့လၢပမ့ၢ်တစူၢ်ပာ်ဒီးပစ့တအိၣ်ဘၣ်န့ၣ်ဒီး အဝဲန့ၣ် တကဲထီၣ်ဝဲဒၣ်တၢ်ကီတၢ်ခဲတၢ်ကိၢ်တၢ်ဂီၤလၢပဂီၢ်ဘၣ်နီၤ. အဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤဒီးဟ့ၣ်ကူၣ်ဟ့ၣ်ဖးလီၤ. မ့ၢ်ကဲဘျုးဒီးသုကဟံးန့ၢ်နီၤ. ဒ်န့ၣ်အသိး ကီၢ်စဲၣ်တဘ့ၣ်တဘ့ၣ် နီၣ်ထိၣ်နီၣ်ဘျၢသ့ၣ်တဖၣ်တဒ်သိးဝဲဒၣ်ဘၣ်အသိးန့ၣ်နီၤ ယအဲၣ်ဒိးတဆါထီၣ်သုလၢသုကဃုသ့ၣ်ညါဝဲဒၣ်တၢ်သ့ၣ်တဖၣ်န့ၣ်မ့ၢ်နီၤ. ဒီးယဆၢမုၢ်လၢ်လၢသုကအိၣ်ဆူၣ်အိၣ်ချ့နီၤ မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ်လီၤ. သုက subscribe စ့ၢ်ကီးဝဲဒၣ်လၢ YouTube channel ဖီလာ်နီၤ, ဟ့ၣ်ယၤ thumbs up ကွဲးလီၤ comment ဒီး share စ့ၢ်ကီးဝဲဒၣ် video ဝဲန့ၣ်တက့ၢ်. တၢ်ဘျုး.